မဆါအံၤ မၢ်ၡလါထီၣ် 4 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကရၢနံၣ်ကီၢ်စဲၣ် ဖ့ၤဘြူၤအါလါထီၣ် 1 သီဒီး 2028 သီအနံၤ လွဲၢ်ကီၢ်ကီၢ်ဆၣ် ဒံၣ်မီၣ်စိၣ်ကီၢ်ဆၣ် ဖဲခုံကီၢ်ဆၣ်ဒီး မိၢ်ပ့ၣ်အဝ့ၢ်ဖီခိၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် အ drone တ့ၢ်လီၤမ့ၣ်ပိၢ်ဒီး ခးလီၤဒၣ်လၢကျိဖးဒိၣ်သ့ၣ်တဖၣ်အဃိ လီၢ်ကဝီၤဝးအီၣ်တၢ်ဖိသံကွံာ် 7 ဂၤ ဘၣ်ဒိဘၣ်ထံး 11 ဂၤဒီး ဟံၣ်အဖျၢၣ် 50, တၢ်သိၣ်လိကၠိ လွံၢ်ဖျၢၣ် ဒီးတၢ်ဘူၣ်တၢ်ဘါတၢ်လီၢ်ကဝီၤ လွံၢ်ဖျၢၣ်မ့ၢ်အီၤဟးဂီၤကွံာ်ဒီး ကီၢ်ဆၣ်အဂၤသ့ၣ်တဖၣ်အကိးညါပူၤသနာ်က့ ဒူဖိသဝီဖိအဟံၣ်ဃိးဖျၢၣ် ဝၤဟ့ၣ်တၢ်ဆါ ကသံၣ်ဖီၣ်တၢ်လီၢ်ကဝီၤတဖျၢၣ်, တၢ်သိၣ်လိကၠိတဖျၢၣ်, သီခါဖၠၣ်တၢ်လီၢ်ကဝီၤတဖျၢၣ် ဘၣ်ဒိဟးဂီၤကွံာ်န့ၣ်လီၤ. တၢ်ဒုးကဲထီၣ်လၢ ဖ့ၤဘြူၤအါလါထီၣ် 5 သီအနံၤ မိၢ်ပ့ၣ်အဝ့ၢ် ကက်သလစ်စေတမန် တၢ်ဘါသရိာ်အကိးညါပူၤ ဟဲအိၣ်သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ကရၢနံၣ်ပာ်ဖှိၣ်ပှၤသုးဖိအတၢ်ဒုးအီၤဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်နွံဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. သုးမီၤစိရိၤပှၤသုးဖိအမၤန့ၢ်ဝဲ ကျိဖးဒိၣ်ကျိဖိယဲၢ်ခိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤအ jet fighter ကဘီယူၤ ဟဲတ့ၢ်လီၤမ့ၣ်ပိၢ်သၢဝီဒီး သုးရှဲတၢ်စုတၢ်ကဝဲၤအကဘီယူၤတ့ၢ်လီၤမ့ၣ်ပိၢ်တဝီ, ဒီးအပှၤသုးဖိတ့ၢ်လီၤမ့ၣ်ပိၢ်လၢ drone သ့ၣ်တဖၣ်ဒီး ခးလီၤဒၣ်လၢကျိဖးဒိၣ်ဒီတနံၤကျဲအိၣ်န့ၣ်လီၤ. ဖ့ၤဘြူၤအါလါ တလါအတီၢ်ပူၤ ကရၢနံၣ်ကီၢ်စဲၣ်, ဖါဆါကီၢ်ဆၣ်, ဘီလခဲကီၢ်ဆၣ်ဒီး လွဲၢ်ကီၢ်ကီၢ်ဆၣ်လီၢ်ကဝီၤကိးညါပူၤ တၢ်ဒုးကဲထီၣ်အိၣ်တဘျီတဘျီဒီး မိၢ်ပ့ၣ်အဝ့ၢ်ကိးညါပူၤ သုးမီၤစိရိၤပှၤသုးဖိတခီပၤ အတၢ်စိတၢ်ကမီၤကက့ၤမၤန့ၢ်ဝဲအဂီၢ် အသုးကျိၤသ့ၣ်တဖၣ်ဟဲထီၣ်အဃိ ဒီတလါကျဲ တၢ်ဒုးဆူၣ်အိၣ်န့ၣ်လီၤ. KNDF အပှၤသုးဖိပာ်ဖှိၣ်တခီပၤ တၢ်ဒုးတီၢ်ပူၤန့ၣ် လီၤတၢ်ဒုးယဲၢ်ဂၤအိၣ်န့ၣ်လီၤ. ဖ့ၤဘြူၤအါလါတလါအတီၢ်ပူၤ KNDF အပှၤသုးဖိအိၣ် သုးမီၤစိရိၤပှၤသုးဖိ ဟဲစိာ်တၢ်စုတၢ်ကဝဲၤ ဟဲဝဲနုာ်တၢ်ကပီၤယဲၢ်ဂၤဒီး တၢ်စုတၢ်ကဝဲၤတပာ်ဘၣ် ဟဲဝဲနုာ်တၢ်ကပီၤခံဂၤ ခဲလၢာ်ခဲဆ့အိၣ်နွံဂၤဒီး သုးတၢ်မဲာ်ညါ လီၢ်ကဝီၤအဆၢကတီၢ်ထီထီၣ်ဃ့ၢ်အဃိ KNDF ပာ်ဖှိၣ်ပှၤသုးဖိအတၢ်ဖီၣ်န့ၢ်အီၤဃိးဂၤအိၣ်ဒီး ခဲအံၤဆၢကတီၢ်န့ၣ် ဘၣ်တၢ်ပာ်လၢတၢ်ပူၤဖျဲးတၢ်လီၢ်ကဝီၤလံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢဝ့ၢ်တကူၣ်အဝ့ၢ် ရွှေပြည်သာကီၢ်ဆၣ် မြို့မပလဲတၢ်လီၢ်ကဝီၤ မၢ်ၡလါထီၣ် 3 သီ မုၢ်နၤခီ 7 နၣ်ရံၣ် မံးနံး 30 ဆၢကတီၢ် Operation Friend OF အပှၤသုးဖိသ့ၣ်တဖၣ် လဲၤဒုးဝဲလၢအဝ့ၢ်ထိမ့ၣ်ပိၢ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် သရက်ချောင်းကီၢ်ဆၣ် ဝ့ၢ်ကဖီၣ်အသဝီ သုးမီၤစိရိၤပှၤသုးဖိသ့ၣ်တဖၣ် မၢ်ၡလါထီၣ် 3 သီ မုၢ်ဃ့ၢ်လီၤ 3 နၣ်ရံၣ် 35 မံးနံးဆၢကတီၢ် တၢ်ဒုးတအိၣ်ဘၣ် သုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဖိသၣ်တဂၤဒီး လီၢ်ကဝီၤဝးတၢ်ခဲလၢာ်ခဲဆ့ ဘၣ်ဒိဘၣ်ထံးလွံၢ်ဂၤဒီး ဘၣ်ဒိဘၣ်ထံးလွံၢ်ဂၤအကျါန့ၣ် ခံဂၤန့ၣ် ဘၣ်ဒိဘၣ်ထံးနးနးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် မြိုင်ကီၢ်ဆၣ် စ့စ့အသဝီ သီခါဖၠၣ်တၢ်လီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ် တၢ်ဒုးတအိၣ်ဘၣ် လၢမုၢ်ဆါအံၤ မၢ်ၡလါထီၣ် 4 သီ ဂီၤခီ 9 နၣ်ရံၣ် 35 မံးနံးဆၢကတီၢ် သုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤသဝီဖိခံဂၤ ဘၣ်ဒိဘၣ်ထံးအိၣ်ဒီးတဂၤန့ၣ် ဘၣ်ဒိဘၣ်ထံးနးနးအိၣ်ဒီး သီခါဖၠၣ်တၢ်လီၢ်ကဝီၤဒီတဖျၢၣ် ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကနံၣ်ကီၢ်ဆၣ်အမုၢ်ဟဲထီၣ်တခီပၤ ပ့ၤဒီးအသဝီအမုၢ်ဟဲထီၣ် မကၠံပ့ၣ် PDF ပှၤသုးဖိ ထဲကျိၣ်ထဲစ့တၢ်လီၢ်ကဝီၤဒီး ယွၤသးအသဝီကပၤ မကၠံကဲဆ့ PDF ပှၤသုးဖိ ခီၣ်တၢ်လီၢ်ကဝီၤန့ၣ် မၢ်ၡလါထီၣ် 3 သီ မုၢ်နၤခီ 7 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် အသုးကဘီယူၤခံစိဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤသဝီဖိ ဘၣ်ဒိဘၣ်ထံးအိၣ်ခံဂၤဒီး PDF ပှၤသုးဖိခီၣ်တၢ်လီၢ်ကဝီၤ ဘၣ်ဒိဘၣ်ထံးအဆံးတက့ၢ်အိၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ကၢပလူးကီၢ်ဆၣ် စံကီ အံသၣ်ဆၢစဲးတခီပၤ သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢစံကီ မလဲၣ် သိလ့ၣ်ကျဲမုၢ်ခိၣ်အတၢၤ အပှၤသုးဖိအတၢ်မဲာ်ချံအသုးကျိၤ ဒိးဝဲဒၣ်ဖီသိလ့ၣ်ခံစိန့ၣ် မၢ်ၡလါထီၣ် 3 သီ ဂီၤခီ 6 နၣ်ရံၣ် မံးနံး 30 ဆၢကတီၢ် နးတၢ်အသဝီအမုၢ်ဟဲထီၣ်တုၤအဆၢကတီၢ်န့ၣ် ကၢပလူးကီၢ်ရ့ၣ် သုးရ့ၣ်လွံၢ်အပှၤသုးဖိဒီး ပကဖ အပှၤသုးဖိ ပာ်ဖှိၣ်လီၤအသး တၢ်ယူၤအီၤလၢမ့ၣ်ပိၢ်အတၢ်ဒုးအီၤအဃိ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်ဒီး အဖီသိလ့ၣ်တစိၤ ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် တဒါအူကီၢ်ဆၣ် ဖ့ၤဘြူၤအါလါထီၣ် 26 သီ ဟါခီ 5 နၣ်ရံၣ် မံးနံး 30 ဒီးတုၤလၢ 6 နၣ်ရံၣ် 15 မံးနံးဆၢကတီၢ် မၠဲၣ်သးအသဝီကပၤ သုးမီၤစိရိၤပှၤသုးဖိဒီး မြင်းခြံကီၢ်ရ့ၣ် သုးရ့ၣ်လွံၢ်အပှၤသုးဖိ သုးရ့ၣ် 10 အပှၤသုးဖိ တဒါအူ ပကဖ အပှၤသုးဖိပာ်ဖှိၣ်လီၤအသးအကဆူးတၢ်ဒုးကဲထီၣ်ဒီး တၢ်ဒုးတီၢ်ပူၤသုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. ဖဲပှၢ်လါထီၣ် 27 သီ ဟါခီ 4 နၣ်ရံၣ်ဒီးတုၤလၢ 6 နၣ်ရံၣ် 48 မံးနံးဆၢကတီၢ် နီၣ်ထိကၠံကီၢ်ဆၣ် သးစံလ့အသဝီဒီး ဆဲးဆူၣ်အသဝီကပိာ်ကပၤ သုးမီၤစိရိၤပှၤသုးဖိဒီး မြင်းခြံကီၢ်ရ့ၣ် သုးရ့ၣ် 4 အပှၤသုးဖိ သုးရ့ၣ် 10 အပှၤသုးဖိ တဒါအူဘၣ်ကဘၣ်ပာ်ဖှိၣ်အပှၤသုးဖိအကဆူးတၢ်ဒုးကကဲထီၣ်အသီတဝီဒီး တၢ်ဒုးတီၢ်ပူၤသုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အါအဃိ အသုး MI35 ကဘီယူၤ ဟဲခးစဲၤလီၤတၢ်အိၣ်န့ၣ်လီၤ. ဖဲပှၢ်လါထီၣ် 28 သီ ဟါခီ 4 နၣ်ရံၣ် မံးနံး 30 ဒီးတုၤလၢ 6 နၣ်ရံၣ် 15 မံးနံးဆၢကတီၢ် နီၣ်ထိကၠံကီၢ်ဆၣ် မြင်းခြံအသဝီကပၤ သုးမီၤစိရိၤပှၤသုးဖိဒီး မြင်းခြံကီၢ်ရ့ၣ် သုးရ့ၣ် 4 ပှၤသုးဖိ သုးရ့ၣ် 10 အပှၤသုးဖိ တဒါအူဘၣ်ကဘၣ်အပှၤသုးဖိပာ်ဖှိၣ်လီၤအသးအကဆူးတၢ်ဒုးကဲထီၣ်ဒီး တၢ်ဒုးကဲထီၣ်ဆၢကတီၢ် သုးမီၤစိရိၤပှၤသုးဖိတခီပၤဘၣ်ဒိဘၣ်ထံးအသံအိၣ်အါအဃိ ဝၤနုာ်ဝဲလၢသးစံလ့သဝီ မြင်းခြံအသဝီကိးညါပူၤ ဒူဖိသဝီဖိအဟံၣ်သ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူအိၣ်န့ၣ်လီၤ. မၢ်ၡးလါထီၣ် 1 သီ ဂီၤခီ 8 နၣ်ရံၣ်ဒီးတုၤလၢဟါခီ 4 နၣ်ရံၣ်အဆၢကတီၢ် မြင်းခြံကီၢ်ဆၣ် ကျောက်ကန်အသဝီကပၤ သုးမီၤစိရိၤပှၤသုးဖိအသုးကျိၤဒီး မြင်းခြံကီၢ်ရ့ၣ် သုးရ့ၣ် 4 သုးရ့ၣ် 10 အပှၤသုးဖိ ရွှေချမ်းသာပျောက်ကျားအပှၤသုးဖိပာ်ဖှိၣ်လီၤအသးအကဆူးတၢ်ဒုးကဲထီၣ် ဒီးတနံၤကျၢၤဒီး တၢ်ဒုးတီၢ်ပူၤသုးမီၤစိရိၤပှၤသုးဖိတခီပၤဘၣ်ဒိဘၣ်ထံးအသံအိၣ်အဃိ Jet Fighter ကဘီယူၤဟဲခးလီၤတၢ်ခံဝီ, MI35 အကဘီယူၤဟဲခးလီၤတၢ်လွံၢ်ဝီအိၣ်န့ၣ်လီၤ. တၢ်ဒုး 4 သီအတီၢ်ပူၤ သုးမီၤစိရိၤပှၤသုးဖိသံကွံာ်အဂၤ 20 ဒီးဘၣ်ဒိဘၣ်ထံးဃိးဂၤအိၣ်ဒီး သုးမီၤစိရိၤပှၤသုးဖိအိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲဒၣ် ကျိချံဝၣ်သးတနီၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.